ဟါလၢအဂ့ၤ တမုၢ်ကိးဒံကိးဂၤနီၤ, တဟါညါဃီန့ၣ် စီၤဘီဂၤဒီး စဲးဖိအိၣ်ယၤလဲၤလိာ်နီၤ, မၤချ့တဲယၤ, လဲၤလီၤတၢ်ခံဂၤတဲယၤနီၤ, မၤချ့ပှၤဒၣ်တဲယၤ, လဲၤတၢ်ခံဂၤတဲဝဲနီၤ, အပျံၤတၢ် အပျံၤတၢ်ပှၤတဂၤနီၤ, နပျံၤမနုၤလဲၣ် နပျံၤတမနုၤလဲၣ်, ပှၤတဲပြဲၣ် ပဝဲဒၣ်လိၣ်ဘၣ်အီၣ်ညၣ်မၤဃုတဘၣ်ဒီး, လဲၤပျံၤတဲပြဲၣ် တၢ်လၢတဲပြဲၣ်န့ၣ် မ့မ့ၢ်မ့ၢ်သ့ၣ်ညါအမိၢ်အဖါန့ၣ် ယပျံၤ ယပျံၤဒိၣ်လၢအမိၢ်န့ၣ်, မ့မ့ၢ်အဖါန့ၣ်ယပျံၤဘၣ်, လီၤတဲာ်ပိာ်ခွါဒ်သိးလီၤ, မ့မ့ၢ်အပိာ်မုၣ်န့ၣ်ဘၣ်ဃးအဝဲ ဖီၣ်ကလၢာ်ဝဲနတၢ် နထံၣ်မိၢ်ဝၤနကလၤက့ၤခိၣ်ကထီၣ်လၢလီၤနီၤ, ယဝဲဒ် ဒိၣ်တၢ်မ့ၢ်ဂ့ၤဒ်ဝဲ မုၣ်ကနီၤဖိယတပျံၤယဘၣ် မ့မ့ၢ်အမဲလီၤကစၢ်လီၤကစဲးကျါဒ်ပှၤပၢ်ယၤဘၣ်, အမဲလီၤကစဲးန့ၣ် အရ့တအိၣ်ဘၣ်တၢ်ဒ်န့ၣ်, နမ့ၢ်ထံၣ်န့ၣ်ကိညါလၢနထံၣ်ဘၣ် အဝဲဖီၣ်ကလၢာ်နတၢ်တကီတယၤဝဲန့ၣ်, နကလၤက့ၤလီၤနီၤ, နၤသ့ၣ်ဒီပုၢ်ဒီဝဲၢ်တတဲအါတဲဂီၢ်ဘၣ်နီၤ, ကၠီဘီကလဲၤကွၢ်အီၣ်ထိၣ်တဲဝဲနီၤ, ဟဲကွဲယၤ ဟဲတဘူၣ်ဘၣ်တဲမုာ်ဘၣ်လီၤဒိၣ်လံ, နၤသ့ၣ်တချုးလၢလဲၤကွၢ်ဒံးဘၣ်န့ၣ် တမုၢ်တကိးသ့ၣ်ကိးဒံးကီးနီၤ, သးပ့ၤနီၣ် like တဆဲး subscribe ယၤစ့ၢ်ကီးတဂ့ၤနီၤ, အဝဲန့ၣ်ဘၣ်စံးဘျုးတမုၢ်တကိးဖးဒိၣ်လီၤနီၤ. ပှၤတကိးသ့ၣ်နီၤ, စီၤဘီအကျဲ စီၤဘီအကျဲအံၤနီၤ, စီၤဘီအကျဲ, ကၠီပှၢ် တၢ်လၢကၠီပှၢ်မညီကၠီပှၢ်လီၤနီၤ, အဝဲကတဲလဲၣ်နီၤ, တၢ်ယမ့ၢ်တဲန့ၣ်အဂ့ၢ်အကျိၤန့ၣ် ကလဲၤဖးထီ ယကဘၣ်တဲတဘျီဘၣ်ဂၤနီၤ, ဘၣ်ဃးလၢကၠီပှၢ်အဂ့ၢ်အကျိၤနီၤ, အိၣ်လၢပှၤဒဲဖိဖျၢၣ်ဖဲနီၤ, ထီၣ်ကဘျုးမ့ၢ်ဝဲချီကဘျုးဒီး, ပှၤကဘျုးကနၤဒီး, ကဲပကွၢ်သ့ၣ်ညါတီၤနီၤ တမုၢ်တကိးသ့ၣ်နီၤ. ပှၤဒီပုၢ်ဝဲၢ်သ့ၣ် တၢ်ဒိၣ်သ့ၣ်ဒိၣ်ဝၣ်ထီရၣ်နီၤ, ပှၤတခိၣ်ခိၣ်တပြံဂီၤကွၢ်အံၤ, သ့ၣ်ဒိၣ်လဲၤလဲၤ, ဝါ, ကၠီပှၢ်, ကၠီပှၢ် ကၠီပှၢ် ဒိၣ်သီမိၢ်တၢ်တယဲၢ်ယီၢ်ကျူတချီသွဲတချီဒုး ကၠီပှၢ်တမ့ၢ်လၢၤဘၣ်တၢ်ဂၤန့ၣ်, ပှၤဒီပုၢ်ဝဲၢ်သ့ၣ်, ပှၤတဘျုးထူၣ်ရၣ်တၢ်ဒိၣ်န့ၣ်, ဝဲဒုးတဘျုးဒုးနအီၣ်တကဲဘၣ်နီၤ, မ့ၢ်တဘျုးဒုးပှၤအါမးအါမး, ဖဲလဲၣ် ဖဲလဲၣ်စီၤဝါဒဲး, ဖဲလဲၣ်, ပှၤသ့ၣ်ခံဘၣ်ထီထီၣ်သ့ဧါ, မၤဘိတဂ့ၤ လဲၤလဲၤလၢအဖုၣ်ဂီၤ, တုၤလၢကျီတဘ့ၣ်နီၤ, မ့ၢ်သ့ၣ်ဘၣ်ဃးလၢထီၣ်သ့ၣ်ဘၣ် ပှၤတၢ်တပာ်လၢၤပှၤဘၣ်, စီၤဘီဧၢ အဝဲသ့ၣ်နီၤ ပှၤတဂၤအံၤ အမၤခိးဘ့ၣ်တၢ်လီၢ်အံၤနီၤ, လၢယဟါန့ၣ်ဒဲန့ၣ် ယတ့ဖဲန့ၣ်ဒီး ယတ့ဒဲဖဲတၢ်လိၣ်န့ၣ်, အကသူၣ်စၢၤဝဲလိၣ်ဒီး တအီၣ်ဘၣ်ကိၢ်ဝဲတၢ်လိၣ်နီၤ, တၢ်လီၤချံၣ်ကလၢ အဝဲသံကၠိၣ်လၢကၠီလီၤ, ဖဲလဲၣ်စီၤဘီန့ၣ် လိၣ်ထါဒံးဧါ, နၤန့ၣ်ဘၣ်ထီၣ်ကစၢၢ်ဖးထီအံၤ, ဘၣ်တနၣ်ရံၣ်ဖိဖိညါ, ပှၤတမုၢ်တကိးသ့ၣ်နီၤ, အလီၤကစဲးလၢန့ၣ် လဲၤမဲာ်တုၤမးနီၤ ယကဒိပျး, ယကပျးတမုၢ်တကိးသ့ၣ်နီၤ ဘိးဘိးဂီၢ်န့ၣ်နီၤ, အိၣ်တစှၤကဘ့ၣ်ဒီး, နတၢ်န့ၣ်အုၣ်သံနီၤနီၤလံဧါအံၤ, ခီၣ်တပျၢ်နၤ, အဝဲဒိးအီၣ်ကၢ်နီၤ ဒီပုၢ်ဝဲၢ်သ့ၣ်နီၤ, အဒိးအီၣ်ကၢ် ကဲသးဒ်သိးထိၣ်ဟးယူၤ, ယူၤဝဲ, ဟးယူၤဒံးဒၣ်န့ၣ်မ့ၢ်နီၤ ယူၤဝဲယူၤဝီၤ, အဝဲကဘၣ်ကဲထီၣ်န့ၢ်ကွၢ်န့ၣ်လံန့ၣ်, မ့ၢ်ဒီပုၢ်ဝဲၢ်ကထံၣ်ယၤသ့ၣ်, ကြၢးမးလၢထံၣ်မ့ၢ်နီၤ, ပှဲၤဘ့ၣ်လဲၣ်န့ၣ်, ဘျါပၢ်ယကသ့ၣ်ဒၣ်, တၢ်လၢဘျါန့ၣ်, တၢ်လၢဘျါန့ၣ်, နအီၣ်အါအါတပဲာ်ဘၣ် အီၣ်အဖါပျဲၢ်မံန့ၢ်ဘၣ် ဟိးဂဲၤရၤမး, တၢ်လၢဘျါန့ၣ်ဆူၣ်မးမးတဂ့ၤ, ပှၤထိၣ်လၢန့ၣ်အိၣ်ဘျုးဘ့ၣ်ယၤနီၤဒၣ်, နကွၢ်လီၤကစဲးလံ, နသ့ၣ်ကဘၣ်ကၠီၣ်လီၤမးဒီပုၢ်ဝဲၢ်နီၤ, ကဲပကွၢ်သ့ၣ်ညါတီၤလံနီၤ, မၤသးယါလဲၣ်စီၤဘီ, နဝဲဒ်နအုၣ်လံဧါဒၣ်, နအုၣ်ဘၣ်, နအုၣ်ဘၣ်နီၤ, တၢ်ဘ့ၣ်ဒုးအခံပူၤလီၤသီလၢဒီး, အတကိးဟဲအီၣ်ဝဲ, ပှၤအဘၣ်ဘျုးဘ့ၣ်ညါ တကိးသ့ၣ်လီၤ, တၢ်ဘၣ်ဘျုး, တၢ်တဘ့ၣ်န့ၣ် အဝဲဒၣ်, ထိၣ်ဘီကဲ ထိၣ်ကီးကဲသ့ၣ်ဘၣ်, နဟးနၢကွၢ်ကိးဘ့ၣ်ကိးဘ့ၣ်, နဃဲန့ၢ်လိာ်သး ဃဲန့ၢ်လိာ်သး, ဃဲန့ၢ်လိာ်သး ဃဲန့ၢ်ယၤ, ထိၣ်ဖှံဝဲန့ၣ်, နတၢ်ဒုး အဝဲဒၣ်ယိၤတဲဝဲဘၣ်က့ၤပစိာ်ပစးမုၢ်နၤဒုးနီၤ, ဘၣ်က့ၤကီၢ်ကျဲက့ၤ, ပှၤလဲၣ်သ့ၣ်အိၣ်ဒံးတကိးသ့ၣ်နီၤ, ယဒၣ်ဒိၣ်အံၤနီၤ, လဲၣ်ဘျါ, လဲၣ်လဲၣ်န့ၣ်တဘ့ၣ်, ခံဘ့ၣ်သၢဘ့ၣ်, ထိၣ်ယူၤမူကီးဘ့ၣ်တဲဘိၣ်ကဘျးဂီၢ်နီၤ, လဲၣ်အိၣ်ဒံးနီၤ, ဘၣ်ဘျုးဘ့ၣ်ညါဒီး, နသ့ၣ်ဒုး, ဘၣ်ဝဲဒၣ်တတိာ်ဖိလံမး, ကဲ, ပကကွၢ် ပကဃဲၣ်လီၤတကိးဒံးနီၤ, မ့ၢ်ဧါ, နဃဲၣ်ဒၣ်သ့ယၤနၤန့ၣ်, တၢ်လၢထိၣ်န့ၣ် ပှၤဃဲၣ်ဝဲတမျိုးယဲသရၣ်, ဒ်သိးပိာ်မုၣ်န့ၣ်သ့န့ၣ်, နကွၢ်က့ၤဒ်သိးလၢကန့ၢ်ဘၣ်န့ၣ် နဘၣ်စဲးကူဒီး, ယကကူဝဲဒ်လဲၣ် တၢ်မုၢ်တပဲၢ်အံၤန့ၣ်, ဒ်သိးလၢကန့ၢ်န့ၣ်မ့ၢ်ဧါ, ထိၣ်သ့ၣ်န့ၣ်ဃဲၣ်နဘၣ်ကူဝဲယဲနီၤ. ကၠီသံဃဲၣ်လီၤလံနီၤ, ယဃဲၣ်မ့ၢ်န့ၢ်နီတဘ့ၣ်ဒီးဘၣ်, အဝဲ အဝဲမ့မ့ၢ်လၢပိာ်မုၣ်သ့ၣ် ပာ်တဲဒၣ်ပိာ်မုၣ် PD ယၤအံၤ, ပိာ်မုၣ် PD, အိၣ်လၢအတၢ်ဂ့ၤတၢ်ဝါအ PD ဝဲတဲဒၣ်နဃဲၣ်ဘၣ်ကီမးနၤ, မ့ၢ်တုၤဝဲ, နတၢ်ဒ်နမ့ၢ်ထုးညၣ်လၢ, အဝဲဘၣ်ဒၣ်ဘံဘူလၢဒီး အတနၢယဲၢ်မၢနၤ, နၢဝဲ, ဆိကမိၣ်လၢကနၢဒီး, ကန့ၢ်လီၤတဘ့ၣ်နီၤ, တသီခံသီဒီးဘၣ်နီတမံၤဘၣ်, ဘၣ်နီတမံၤဘၣ်, အဝဲဟးဝၣ်တ့ၢ်, နဃဲၣ်ဘၣ်လၢၤဝဲလဲၣ်နၤ, န့ၣ်ယၤန့ၣ်, န့ၣ်ဝဲ, ကဲဖိကွၢ်သူညါသိး အဲနီၤတကိးသ့ၣ် ကၠီဘီကဘျးထီၣ်ကွံာ်အစှၤလီၤနီၤ, အတၢ်န့ၣ် ဘံဘူကၢၢ်သၢလၢလံဒုး အဝဲကဲထီၣ်ဒၣ်အဲၣ်လီၤဝဲလဲၣ်, ဝဲကွၢ်လၢန့ၣ်, အထုးထီၣ်ကွံာ်အစှၤလံ, နခိၣ်လီၤလၢအပူၤဖဲန့ၣ်န့ၣ်, အိၣ်လၢအပူၤတစဲးနီၤ, ဒီးအပူၤနခိၣ်မးတစဲးလၢ်, နတၢ်ကဘၣ်ဘျးတၢ်လိၣ်ဒီး, ထုးထီၣ်, အကဖီၣ်စဲးနၤဒ်မ့ၢ်ယါန့ၣ်, အဲနီၤတကိးသ့ၣ် ကၠီဘီကဘျးထီၣ်ကွံာ်အစှၤလီၤနီၤ, အတၢ်န့ၣ် ဘံဘူကၢၢ်သၢလၢလံဒုး အဝဲကဲထီၣ်ဒၣ်အဲၣ်လီၤဝဲလဲၣ်, ဝဲကွၢ်လၢန့ၣ်, အထုးထီၣ်ကွံာ်အစှၤလံ, နခိၣ်လီၤလၢအပူၤဖဲန့ၣ်န့ၣ်, အိၣ်လၢအပူၤတစဲးနီၤ, ဒီးအပူၤနခိၣ်မးတစဲးလၢ်, နတၢ်ကဘၣ်ဘျးတၢ်လိၣ်ဒီး, ထုးထီၣ်, အကဖီၣ်စဲးနၤဒ်မ့ၢ်ယါန့ၣ်, ပှၤကစၢ်ဘျးထီၣ်ဝဲလံ, အမၤနၢ်စိၤဝဲလီၤမၢ်ပှၤဝဲနီၤ, ပှၤဝဲပှၤနၢ်စိၤလၢကဲထီလီၤကၠီဒုးရၣ်ကွၢ်န့ၣ်, နသ့ၣ်လၢတပာ်ကစဲးစိၤဒီး အပာ်လီၤဟီၣ်ခိၣ်ဘျီတၢ်, အတၢ်ကၠီဒုးဂ့ၤဒီး, အဝဲကဲထီလၢ သ့ၣ်လၢအူဝဲလၢဃးအါနီၤ, အဲၣ်ဒိးနဘၣ်မၤမိၢ်နီၤညါ ပှၤတၢ်လီၢ်တဖၣ်အံၤ, အဝဲဒၣ် ဒီပုၢ်ဝဲၢ်သ့ၣ်နီၤ လၢညါခါယၤလီၤနီၤ ယဟဲဖဲးနီၤ, ယဖဲးလီၤပျီလၢညါ ယဟဲမၤအီၤ, ယဟဲမၤဖဲအံၤ, ယသူၣ်ဘုခ့နီၤ, သူၣ်ဘုခ့အတပိာ်ကျိၤသးတဒိၣ်ဝဲတၢ်လိၣ်အံၤ, အတအဲၣ်ဂ့ၤဘၣ် အဂ့ၤဂ့ၤလၢတၢ်တိာ်ပူၤလိၣ်န့ၣ်နီၤ, တၢ်တိာ်ပူၤလိၣ်န့ၣ်ဂ့ၤမး, ကဲ, အဝဲဘျီညါအံၤ, let's go လီၤယၤအံၤ, က့ၤဝဲနီၤ, ဘၣ်က့ၤလီၤလၢလၢထံၣ်ဒီး, က့ၤအီၤ က့ၤအီၤ, က့ၤလီၤဒံး, ဖဲလဲၣ်, အတၢ်လိၣ်န့ၣ် ထီၣ်သ့ဝဲထီကလၢ ပှၤကစၢ်ဘျးထီၣ်ဝဲလံ, အမၤနၢ်စိၤဝဲလီၤမၢ်ပှၤဝဲနီၤ, ပှၤဝဲပှၤနၢ်စိၤလၢကဲထီလီၤကၠီဒုးရၣ်ကွၢ်န့ၣ်, နသ့ၣ်လၢတပာ်ကစဲးစိၤဒီး အပာ်လီၤဟီၣ်ခိၣ်ဘျီတၢ်, အတၢ်ကၠီဒုးဂ့ၤဒီး, အဝဲကဲထီလၢ သ့ၣ်လၢအူဝဲလၢဃးအါနီၤ, အဲၣ်ဒိးနဘၣ်မၤမိၢ်နီၤညါ ပှၤတၢ်လီၢ်တဖၣ်အံၤ, အဝဲဒၣ် ဒီပုၢ်ဝဲၢ်သ့ၣ်နီၤ လၢညါခါယၤလီၤနီၤ ယဟဲဖဲးနီၤ, ယဖဲးလီၤပျီလၢညါ ယဟဲမၤအီၤ, ယဟဲမၤဖဲအံၤ, ယသူၣ်ဘုခ့နီၤ, သူၣ်ဘုခ့အတပိာ်ကျိၤသးတဒိၣ်ဝဲတၢ်လိၣ်အံၤ, အတအဲၣ်ဂ့ၤဘၣ် အဂ့ၤဂ့ၤလၢတၢ်တိာ်ပူၤလိၣ်န့ၣ်နီၤ, တၢ်တိာ်ပူၤလိၣ်န့ၣ်ဂ့ၤမး, ကဲ, အဝဲဘျီညါအံၤ, let's go လီၤယၤအံၤ, က့ၤဝဲနီၤ, ဘၣ်က့ၤလီၤလၢလၢထံၣ်ဒီး, က့ၤအီၤ က့ၤအီၤ, က့ၤလီၤဒံး, ဖဲလဲၣ်, အတၢ်လိၣ်န့ၣ် ထီၣ်သ့ဝဲထီကလၢ, နဘ့အီၣ်မနုၤလဲၣ်, အမူကသၣ်အီၤ, အိၣ်ဒီပုၢ်ဒီဝဲၢ်သ့ၣ်နီၤ တကိးကၤသၣ်အီၤအိၣ်နီၤ, တကိးကၤသၣ် ကိးကၤသၣ်အံၤ ပှၤတကိးကၤသၣ်ဒုး မ့ၢ်ဘၣ်လၢယအီၣ်ဒုး ပှၤယက့ၤဘ့အီၤဒံး, ယအီၣ်တဘၣ်လီၢ်ယခိၣ်အဘျီ ယတမၤဃုာ်ဘၣ်, ပှၤ ကိးကၤသၣ်လဲၤလဲၤ တၢ်လၢ တကိးကၤထူၣ်အါယဲတကိးဒံး, အဝဲ နမိၢ်ဂ့ၤအိၣ်ဘျုးထူၣ်ဧါ, အအိၣ်ထူၣ်န့ၣ်လၢ်, အိၣ်တဂၤသူၣ်တခိၣ်လီၤ, မ့မ့ၢ်အိၣ်ဃ့အသူၣ်ခံခိၣ်လီၤ, ပှၤဂီၢ်န့ၣ်စ့မ့ၢ်ဧါ, လိၣ်ဆိကမိၣ်န့ၢ်ဝဲမ့ၢ်ဧါ, နဆိကမိၣ်တၢ်ဖးသ့ညါ, ဆိကမိၣ်တတ့ ဆိကမိၣ်တတ့, ဆိကမိၣ်နၤတလၢာ်ကဲဝဲမး တၢ်ဆိကမိၣ်တလၢာ်ကဲဝဲ ဆိကမိၣ်တတ့ဝံၤလီၤ, ပှၤတကိးသ့ၣ်နီၤ လၢညါယသူၣ်ဂ့ၤဒဲးလံန့ၣ် ကနၤလံနီၤ ယသူၣ်ဂ့ၤဒဲးဖဲန့ၣ်, အဝဲဒၣ် ကွၢ်ဝဲတဂ့ၤန့ၣ် လဲၤထီၣ်သူၣ်ဂၤထံလူၤတၢ်လူၤန့ၣ်, အိၣ်တ့ၢ်တဘ့ၣ်ဧါ, အိၣ်တ့ၢ်တဘ့ၣ်ဧါ, အိၣ်တ့ၢ်တဘ့ၣ်နီၤ, ခဲလၢာ်ယဲၢ်ဘ့ၣ်နီၤ, န့ၣ်တအီၣ်ဂီၤလံ ယတအီၣ်ဂၤမ့ၢ်က့ၤက့ၤအီၣ်နၤန့ၣ်, ယဆိကမိၣ်ဝဲဘၣ်တဲဘၣ်ထိၣ်ဖးဒိၣ်ဘျုးဘ့ၣ်ညါဒီး ဆိကမိၣ်, မ့မ့ၢ်ထိၣ်ဖးဒိၣ်ဒီးယကအီၣ်တဘ့ၣ်မး ဆိကမိၣ်, ဟဲလီၤဘၣ်ဘျးကၢ်နၤဒိၣ်ဝဲဒၣ်, ဘျးကၢ်နၤတဲကွၢ်လၢပစရီပူၤဒီး, ဘၣ်လဲၣ်, အဒိၣ်နာ်က့သ့ၣ်မး အနၢအနၢအုး, ကဲကဘၣ်က့ၤဝဲ ကဲ ပှၤတကိးသ့ၣ်နီၤ, ယဘၣ်တၢ်လံၣ်ပၢပၢနီၤ, တဟါညါနီၤ, ပှၤတဲတဲန့ၣ် မုၢ်ဘၣ်လီၤတမီၢ်န့ၣ် တၢ်ချံၣ်လီၤဖးဒိၣ်ညါတကိးသ့ၣ်နီၤ, တၢ်ချံၣ်လီၤဖးဒိၣ်ညါ ပှၤဘၣ်တူၢ်ချံၣ်သးလၢဟဲန့ၣ်, ခိၣ်တိယကလုၢ်ထံလီၤအလဲၤကိးယၤ, အဟဲလီၤတဘူၣ်ဝဲဒီးအကူၣ်ဂ့ၤယဲဘၣ်န့ၣ်, အကူၣ်မ့ၢ်တဂ့ၤ အဟဲလီၤတဘူၣ်ဘၣ်နီၤ, အဘၣ်ကွဲးလၢယၤတၢ်မုၢ်ဟါလီၤဖးဒိၣ်လံတၢ်လၢအခါလီၤ ဘၣ်တၢ်လံၣ်ဆိကမိၣ်န့ၣ် န့ၣ် ဘၣ်ထိၣ်ဖးဒိၣ်ဘ့ၣ်ခံဘ့ၣ်ဒီး မၤတယဲၢ်နၤ, ကက့ၤမၤဟဲအီၤနီၤ, မုၢ်ကတိၢ်နီတိၢ်ဝဲဆိကမိၣ်န့ၣ် ပှၤ, အဝဲ, နသ့ၣ်ယချုးအခံဘျီန့ၣ်မး, ယကဘၣ်ချုးတဘျီဒီး နသ့ၣ်အချုးဘၣ်ယၤလၢဝဲယၤ ပှၤဝဲန့ၣ်, လၢခံမးနီၤ, ယမ့ၢ်ချုးဒီးဒွးဘၣ်ယဲလီၤ ဂဲၤစီၤဘီ နဆိကမိၣ်ယၤလဲၣ် နလံၣ်ယၤတဟါညါန့ၣ် နဆိကမိၣ်ဘၣ်ယၤလဲၣ်. ယလံၣ်နၤဘၣ်န့ၣ်ထိၣ်ဒီးအံၤ ထိၣ်အိၣ်န့ၣ်, ဒီးန့ၣ်နတဲမၤဘၣ်, ပမ့ၢ်လံၣ်လၢဒီး အဝဲထိၣ်န့ၢ်နီတဘ့ၣ်ဝဲဒီးအံၤန့ၣ်ထိၣ်ဒီး, နတဲမၤဘၣ်ထိၣ်လၢအဒိၣ်လဲၣ်လဲၣ်. တဲဝဲနၤ နထးခိၣ်သ့န့ၣ် အထိၣ်ဆံးန့ၣ် အီၣ်သ့ဝဲ ပှဲၤအီၣ်ပျီ. ယထးခိၣ်သ့မ့ၢ်ဝဲ နတဲယၤခိၣ်တိန့ၣ် ဘၣ်ထိၣ်ဒိၣ်လဲၣ်လဲၣ်နတဲယၤ. ဒီးပကွၢ်ယတဘ့ၣ်ဘ့ၣ်ဖးဒိၣ်ဝဲ လဲၤတုၤလၢခီၣ်ထံးဆံးလီၤမၤဘၣ်. အန့ၣ်ဒ်သိးနလံၣ်ယၤန့ၣ်ဒီး, လံၣ်ဘၣ်ဝဲဒၣ် တဲတၢ်ဘျၢဘျၢလီၤ. နဆိကမိၣ်တၢ်န့ၣ် ဖးဘၣ်ညါနလံၣ်ယၤန့ၣ်. နသ့ၣ်ဒ်ယချုးနခံတဝီမး, ယဆိကမိၣ်, နချုးဝဲဝဲ, ချုးနခံတဝီ, သးလၢဒီကျီၢ် နမ့ၢ်ချုးခံဒုးညီဘၣ်. အန့ၣ်ကွၢ်, အလၢဝဲလၢဝဲလိၣ်ဘၣ်, နသ့ၣ်ဒုး, နသ့ၣ်ပလီၢ်သးမး တဲပလီၢ်ဘၣ်နၤယဲ, တုၤလၢယမ့ၢ်ချုးန့ၣ်ကနၣ်န့ၣ် နလံၣ်ယၤဒံးအီၤ. ကဲနီၤ တမုၢ်တကိးသ့ၣ်နီၤ တဟါညါအံၤခီနီၤ, အဝဲဒၣ်ကတဲလၢ မုၢ်ဘၣ်လီၤစ့ၢ်ကီးလံနီၤ စီၤဘီကွဲယၤ, ဟဲကွၢ်ထိၣ်နီၤ, ဟဲကွၢ်ထိၣ်ဒီးအဘၣ်မးနီၤ, အဘၣ်သၢဘ့ၣ်လွံၢ်ဘ့ၣ်နီၤ, ယဲၢ်ဘ့ၣ်န့ၣ်နီၤ, ဘၣ်ယဲၢ်ဘ့ၣ်ဘၣ်ဆၣ်န့ၣ် စီၤဘီက့ၤကၠီအီၣ်လၢဝဲခိၣ်တိဆိကမိၣ်ယက့ၤကၠီအီၣ်မး, ယကွၢ်ဒီးအပၢ်လၢဘျါကၢ်တၢ်ဘျါကၢ်နၤအီၣ်တဝံၣ်ဘၣ်နီၤ, အဝဲက့ၤကၠီအီၣ်ဘၣ်ယၤလၢဝဲ, တုၤန့ၣ်သ့ၣ်ညါမးမ့ၢ်ဟဲကွၢ်ဘျီဒီး ဆိကမိၣ်ယက့ၤကၠီအီၣ်က့ၤနီၤ, နာ်က့သ့ၣ်ဒီးဒီပုၢ်ဒီဝဲၢ်ကိးဒံကိးဂၤနီၤ, လၢကွၢ်ယတၢ်မူခရံာ်ဖိလီၤ အဲၣ်ကိးဒံကိးဂၤနီၤ, စံးဘျုးဘၣ်သုတလၢတကၠီဘၣ်နီၤ, မ်သုကအိၣ်မူဆိးပၢၤလၢဟံၣ်ဖိဃီဖိကိးဒံကိးဂၤနီၤ, မ်တၢ်တံာ်တၢ်တီကွၢ်လီၤဘၣ်သု, ဒီးကပူၤလၢတၢ်ခိၣ်စူၤကနၤအ့ၣ်ဒီးတၢ်ဆါခွံယၤခွံယခွံမံၤနီၤ, ဒီး December အဝဲဒၣ်ခရံာ်အိၣ်ဖဲအလါနီၤ, အလၤကပီၤသ့ၣ်တဖၣ်နီၤ, အဝဲဒၣ်ကလီၤဘၣ်လၢ ဒီပုၢ်ဒီဝဲၢ်ဟံၣ်ဖိဃီဖိကိးဒံကိးဂၤဒဲးန့ၣ် မ့ၢ်တၢ်တခါစံးဘျုးအီၤတဝဲလၢယသးတဖျၢၣ်စ့ၢ်ကီးလီၤနီၤ, bye bye.